လဲၤဟးကမၣ်လၢ Mexico ဘျီဒၣ်ဒ်ဒီး တၢ်ခါန့ၣ် ကဲဝဲ Mexico ကီၢ်နီၤ, နကွၢ်စ့ၢ်ဝဲ Mexico ကီၢ်န့ၣ် ကၢ်သိးလၢ Myanmar လီၤမး ဒ်သိးသိးလီၤ တစိၤဘၣ်. နကွၢ်စ့ၢ်ဝဲ ပှၤနီၣ်ကျဲ ကါကျဲဖးအံၤ ပှ့ၤမၤပှဲၤဝဲလံ, လဲၤဟးကမၣ်ပၠးဟဲက့ၤထီၣ် ကဲဘိဒီး သုကွၢ်စ့ၢ်ဝဲတဆီတဆီ တၢ်အိၣ်သးသ့ၣ်တဖၣ်အံၤ Continue on I-81 north for 11 miles. You are on the fastest route despite slower than usual traffic. You will arrive at 12:29 p.m. ကွၢ်စ့ၢ်ဝဲတၢ်ဒူကပၤဟဲကွဲးလီၤပၠးဝဲ fuck you တဲဝဲ. ထံကျိခဲနကွၢ်ယါလၢအကွ့ဒီး အိၣ်ထဲန့ၣ်တၢ်ဘၣ်, နကွၢ်တၢ်တကရံၣ်ဒံးခဲန့ၣ်လၢထီၣ်လၢဖီခိၣ်ကျၢၤ, ကွၢ်ကၠိလီၤတၢ် အိၣ်အိၣ်ကဲအဝဲ ဆီမံၤဆီဖါကီၢ်အိၣ်အိၣ်သ့ၣ်သ့ၣ်နီၤ, စးထီၣ်ကတံၢ်ကယီကယီလံ, ထွံၣ်သံ အါဘၣ်ဒိကွၢ်ဝဲလဲၣ်, ကါမးတလဲၤလၢၤဒီး တနံၤညါအံၤတနၤတၢ်ဟဲနုာ်အဂီၢ်ဒ်လိာ်မုာ်လၢ်လၢၤဘၣ်, ဒီနၤဘၣ်အိၣ်ခီဟဲက့ၤတုၤလၢမုၢ်ဝါဒီး 3 နၣ်ရံၣ် အဝဲအံၤ ကဲဝဲဒၣ် အမဲရကၤကီၢ်ဒီး Mexico border မး ကီၢ်ဆၢ, ပှၤဖးန့ၣ် အံၤလီၤလဲၤတၢ်တကွဲး ဘၣ်ဒိ, နၣ်ရံၣ်တ 5 နၣ်ရံၣ် ထီၣ်ဘၣ် 6 နၣ်ရံၣ်မး နာ်က့ လိၤတကဲးလီၤ ကကွၢ်ကးဟီဒီး ဖးန့ၣ်အဝဲန့ၣ် ကဲဘူးတဲာ်တဲာ်, OK တၢ်ဘျုး သမူသကိး see you.